အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးဧါ, တနံၤညါအံၤန့ၣ် လါ July ထီၣ်ဝဲဒၣ် 7 သီလံနီၤ, 2021 မ့ၢ်ဝဲဒၣ် Wednesday နီၤ, မုၢ်ပျဲၤဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးယၤမုၢ်မုၢ်အ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ်နီၤ ပကတဲဘၣ်ဃးဝဲဒၣ် တရူးနီၤ, Washington ဒၣ်ဝဲ ထီဘိန့ၣ်အိၣ်ဝဲဒၣ်လၢကီၢ်ပယီၤလီၢ်ခံလီၤနီၤ, ဆီၣ်ထွဲဒၣ်ကီၢ်ပယီၤနီၤ, ဒီးတဲဝဲဒၣ်နီၤ တရူးဒၣ်ဝဲနီၤ တၢ်ကဆီၣ်ထံဂုၤကီၢ်ဂၤနီၤ ကဆီၣ်တနံၤမ့ၢ်ဂ့ၤနီၤ ကဟံးဂ့ၢ်ဝီဝဲဒၣ်ကီၢ်ပယီၤန့ၣ်နီၤ တရူးဒၣ်ဝဲန့ၣ်နီၤ တတူၢ်လိာ်ဘၣ်နီၤ, တတူၢ်လိာ်ဝဲဘၣ်. ဒီးတၢ်ကစီၣ်လၢဖဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်ဒ်လဲၣ်နီၤ, တၢ်ကစီၣ်ဖဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်လၢ ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ်လၢလါ July 5 သီန့ၣ်နီၤ ထံဂုၤကီၢ်ဂၤနီၤ အဝဲသ့ၣ်တဖၣ်န့ၣ်နီၤ အဲၣ်ဒိးဟံးဂ့ၢ်ဝီဝဲဒၣ်နီၤ ပယီၤသုးမီၤစိရိၤဝဲအံၤနီၤ, ဘၣ်ဆၣ်ဒီးနီၤ တရူးထံကီၢ်န့ၣ်နီၤ တဲဝဲဒၣ်လၢအသးတလီၤပလိာ်ဘၣ် တတူၢ်လိာ်ဝဲဘၣ်နီၤ. အဝဲန့ၣ်တရူးထံဂုၤကီၢ်ဂၤကိတိာ်လၢအမ့ၢ်ဝဲဒၣ်နီၤ Wang Yi နီၤ, လၢလါ July 3 သီဒၣ်ဝဲန့ၣ်နီၤ လၢတရူးအထံကီၢ်နီၤ ချင်းဝမ် တၢ်မၤဝဲဒၣ်အဝဲန့ၣ် တၢ်ကတိၤသကိးဝဲဒၣ်နီၤ ဟီၣ်ခိၣ်ဒီဘ့ၣ်တၢ်မုာ်တၢ်ခုၣ်နီၤ forum မ့ၢ်နီၤ, အဂ့ၢ်လၢအဝဲန့ၣ်ပှဲၤထီၣ်ဝဲဒၣ်ခွံဝီတဝီမ့ၢ်နီၤ, တၢ်ကတိၤသကိးဝဲဒၣ်နီၤ ဟီၣ်ခိၣ်ဒီဘ့ၣ်တၢ်မုာ်တၢ်ခုၣ်အဂ့ၢ် ခွံဝီတဝီလၢတရူးထံကီၢ် ချင်းဝမ် ဖၠၣ်စိမိဖဲန့ၣ်န့ၣ်နီၤ အဝဲတဲဝဲဒၣ်ဒ်န့ၣ်နီၤ, တဲဒၣ်လၢတတူၢ်လိာ်ဝဲဘၣ်နီၤ လၢတၢ်ကဆီၣ်သနံးဒၣ်ကီၢ်ပယီၤနီၤ, ဒီးတရူးကိထံဂုၤကီၢ်ဂၤနီၤ စံးတၢ်န့ၣ် ဟံးမူဒါလၢတၢ်ရ့လိာ်ဒီးထံဂုၤကီၢ်ဂၤနီၤ အကိတိာ်လၢအမ့ၢ်ဒၣ် Wang Yi န့ၣ်နီၤ တဲဒၣ်ဘၣ်ဃးဝဲဒၣ်လၢနီၤ ကီၢ်ပယီၤတၢ်ဂ့ၢ်တၢ်ကျိၤန့ၣ်နီၤ တၢ်ဂ့ၢ်အရ့ဒိၣ်လၢတၢ်ကကတိၤသကိးသ့ၣ်တဖၣ်နီၤ တၢ်ကကတိၤဝဲသ့ၣ်တဖၣ်န့ၣ်နီၤ တၢ်ကဘၣ်ပာ်ဖျါထီၣ်ဝဲဒၣ်နီၤ ပယီၤသုးမုၢ်ဒၣ်ဝဲ ဒီးပှၤကမျၢၢ်ဒၣ်ဝဲ အတၢ်က့ၤမၤသကိးတၢ်မ့ၢ်နီၤ, ဒီးဘၣ်ဃးဝဲဒၣ်လၢနီၤ ကီၢ်ပယီၤနီၤ တၢ်ဆီတလဲဝဲဒၣ်လၢတၢ်ကလဲၤဝဲဒၣ်လၢ democracy အကျဲဝဲအံၤန့ၣ်နီၤ တရူးန့ၣ်နီၤ တဲဝဲဒၣ်လၢတၢ်ကဘၣ်လဲၤဝဲဒၣ်ဒ်အဝဲသ့ၣ်ထံကီၢ်တၢ်ဘျၢအသိးနီၤ, ဒ်န့ၣ်အသိးနီၤ တဲဒၣ်ပယီၤကီၢ်နီၤ ထံလီၢ်ကီၢ်ပူၤနီၤ တၢ်ဂ့ၢ်တၢ်ကျိၤဝဲအံၤန့ၣ်နီၤ ဘၣ်ဃးဝဲဒၣ်လၢနီၤ ကီၢ်ပယီၤပူၤလီၤ. ဒီးကလုာ်ဒူၣ်မ့ၢ်ဂ့ၤဒီး အဝဲန့ၣ်ကီၢ်ပယီၤပူၤ ပတဲတၢ်လဲၣ် ပဒိၣ်ပပှၢ်လီၤ. ဒီးဘၣ်ဃးဝဲဒၣ်လၢနီၤ ထံဂုၤကီၢ်ဂၤသ့ၣ်တဖၣ် ကဘၣ်လဲၤနုာ်လီၤခွဲးခွးဘၣ်နီၤ, အဝဲတဲဒၣ်ဒ်န့ၣ်မ့ၢ်နီၤ, တကြၢးလၢအလဲၤနုာ်လီၤဘၣ်နီၤ. ဒီးဒ်န့ၣ်အသိးနီၤ တဲဒၣ်လၢ အာဆီယံ စ့ၢ်ကီးနီၤ ကဘၣ်မၤစၢၤဝဲဒၣ်နီၤ, ဒ်သိးတၢ်ကတိၤသကိးဝဲဒၣ်နီၤ ကီၢ်ပယီၤပူၤတၢ်မုာ်တၢ်ခုၣ်ဝဲအံၤန့ၣ်နီၤ ကလဲၤသးဘျ့ဘျ့ဆှီဆှီအဂီၢ်နီၤ. အဃိသတးန့ၣ် နသုထံၣ်ဘၣ်လီၤနီၤ တရူးဝဲအံၤန့ၣ်နီၤ အဝဲန့ၣ်ထီဘိနီၤ တၢ်မ့ၢ်ကစံးကတိၤဒီးဟံးဂ့ၢ်ဟံးဝီဝဲဒၣ်ကီၢ်ပယီၤန့ၣ်နီၤ အဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်လီၢ်ခံ ဒီးအဝဲန့ၣ် တြူာ်ကွံာ်ဝဲနီၤ ကတိၤထီဒါဝဲနီၤ, ဒီး Russia စ့ၢ်ကီးမ့ၢ်တၢ်တမံၤဃီစ့ၢ်ကီးလီၤနီၤ. အဃိသတးန့ၣ်လၢတရူးဒီး Russia ခံဘ့ၣ်အဘၢၣ်စၢၤန့ၣ်နီၤ UN ဒၣ်ဝဲန့ၣ်နီၤ တၢ်လၢအကြၢးမၤဝဲန့ၣ်နီၤ မၤဝဲတနံၤတသ့န့ၣ် အိၣ်ဝဲဒၣ်အါမးနီၤ. အဃိသတးန့ၣ် လီၤကမၢကမၣ်လၢထံကီၢ်ခံဘ့ၣ်န့ၣ် အစိကမီၤဒိၣ်ဝဲဒၣ် ထံအါလဲၣ်လၢ UN အပူၤန့ၣ်လီၤ. ဒီးဆူညါတခါန့ၣ် ပကတဲဘၣ်ဃးလၢ ဒီပဲယင်းနီၤ တၢ်ဂ့ၢ်တၢ်ကျိၤနီၤ, ဒီးအဝဲအံၤန့ၣ် ဘၣ်ဃးစ့ၢ်ကီးဝဲဒၣ်နီၤ လၢအဝဲန့ၣ် KNU တၢ်ကဲထီၣ်ဝဲဒၣ်သးလၢအဝဲန့ၣ် KNU တၢ်ပၢနီၤ လၢဝါခးတၢ်လီၢ်နီၤ လၢအပူၤကွံာ်တစဲးမ့ၢ်အဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ. ဒီးခဲခဲအံၤန့ၣ်နီၤ လၢကီၢ်ပယီၤပူၤန့ၣ် ဒီပဲယင်းဖဲန့ၣ်န့ၣ်နီၤ Gen Z လၢအကဲဝဲဒၣ် PDF သ့ၣ်တဖၣ်သံဝဲဒၣ်ဂီၢ်မုၢ်ဂီၢ်ပၤနီၤ, ဒီး video အိၣ်ဘၣ်ဆၣ်ဒီးလီၤသအုးသပှီၤဒိၣ်တလၢအဃိန့ၣ်နီၤ ယမ့ၢ် share န့ၣ်နီၤ အဝဲန့ၣ် YouTube ဒီးဝဲ block ကွံာ် channel သ့နီၤ, အဃိသတးန့ၣ် ယတ share ဘၣ် ဘၣ်ဆၣ်ဒီးနီၤ သးစၢ်သ့ၣ်တဖၣ်ကိးဝဲဒၣ် 19 နံၣ် 20, 23, 24 ဒ်န့ၣ်သ့ၣ်တဖၣ်န့ၣ်နီၤ သံဝဲဒၣ်ဒီဒူၣ်ဒီထၢလၢပယီၤသုးအဃိနီၤ. ဒီးတၢ်ကစီၣ်ဖဲအံၤန့ၣ်နီၤ တဲဒၣ်ဒ်လဲၣ်နီၤ, တဲဒၣ်လၢနီၤ လၢဒီပဲယင်းဖဲန့ၣ်န့ၣ်နီၤ ပယီၤသုးန့ၣ်နီၤ လီၤဂာ်လၢအသူဝဲဒၣ်နီၤ ဓာတုလက်နက်နီၤ chemical weapon နီၤ ဓာတုလက်နက်နီၤ တဲဝဲဒၣ်နီၤ ဝဲန့ၣ် လၢကျိချံအပူၤန့ၣ်နီၤ ကအိၣ်ဝဲဒၣ်နီၤ တၢ်စုၣ်တၢ်ပျၢ်နီၤ, ဒီးသူဝဲဒၣ် drone မ့ၢ်ဂ့ၤ ဒီးခးဝဲဒၣ်နီၤ, တဲဒၣ်ပှၤလၢအသံသ့ၣ်တဖၣ်န့ၣ်နီၤ အသံသ့ၣ်တဖၣ်န့ၣ် အပူၤလီၢ်ပူၤကျဲတအိၣ်နီတမံၤဘၣ်နီၤ. ပှၤလၢပှၤခးသံတဖၣ်အပူၤလီၢ်ပူၤကျဲတအိၣ်နီတမံၤဘၣ်. ဘၣ်ဆၣ်ဒီးနီၤ တဲဒၣ်လၢအနၢ်မ့ၢ်ဂ့ၤနီၤ အမဲာ်ချံမ့ၢ်ဂ့ၤဒီးအထးခိၣ်မ့ၢ်ဂ့ၤန့ၣ်နီၤ အသွံၣ်ဟဲထီၣ်ဝဲဒၣ်နီၤ ဒီးအလိၤန့ၣ်နီၤ လုၢ်ထီၣ်လၢ်ထီၣ်ဝဲဒၣ်နီၤ လုၢ်ထီၣ်ဝဲဒၣ်နီၤ. အဃိသတးန့ၣ်နီၤ ပှၤခးတယာ်ဝဲဒၣ်လၢပယီၤသုးဝဲအံၤန့ၣ် ကသူဝဲဒၣ်တၢ်စုကဝဲၤလၢအမ့ၢ်ဝဲဒၣ် ဓာတုလက်နက် မ့ၢ်နီၤ ဂာ်အဝဲန့ၣ်တၢ်စုကဝဲၤနီၤ မ့ၢ်ဝဲဒၣ်တၢ်လၢအလီၤပျံၤနီၤ. ဒီးအတဲဝဲဒၣ်မ့ၢ်နီၤ တဲဒၣ်လၢအဝဲန့ၣ် 1995 ဒီး 1996 နီၤ အဘၢၣ်စၢၤဖဲန့ၣ်နီၤ လၢအဝဲသ့ၣ်လဲၤထီၣ်ဒုးဝဲဒၣ်နီၤ KNU ဝါခးသ့ၣ်စခန်းနီၤ ဝါခးအဝဲန့ၣ်စခန်းဖဲန့ၣ်စ့ၢ်ကီးနီၤ လၢ ဗိုလ်ချုပ်တင်ဦး အစုပူၤန့ၣ်နီၤ အဝဲသ့ၣ်တဲဒၣ်လၢပယီၤသုးဒီးသူစ့ၢ်ကီးဝဲဒၣ် chemical weapon ဝဲအံၤနီၤ တဲဒၣ်မ့ၢ်ဘၣ်တဲန့ၣ်နီၤ အဝဲသ့ၣ်ကလဲၤထီၣ်ဒုးဝဲဒၣ် KNU ဝါခးစခန်းန့ၣ်နီၤ သုးကျိၤဖးဒိၣ်အကျိၤ 10 ဒၣ်ဝဲကဂီၤဃာ်ဝဲဒၣ်နီၤ ကဂီၤဃာ်ဝဲနီၤ ဘၣ်ဆၣ်ဒီးနီၤ အဝဲသ့ၣ်ကလဲၤနုာ်လီၤဖျိဝဲအဂီၢ်န့ၣ်နီၤ နုာ်လီၤတန့ၢ်ဘၣ် ခီဖျိလၢ KNU တပၤန့ၣ် ခးဝဲဒၣ်အဝဲသ့ၣ်နီၤ ခးဝဲဒၣ်အဝဲသ့ၣ်နီၤ လၢ ကျိုက်ထို ခမရ 2 နီၤ တပ်မ 44 အဖီလာ်နီၤ ဒုဗိုလ်မှူးကြီး န့ၣ်နီၤ ကျိဘၣ်ဝဲဒၣ်အီၤနီၤ ကျိဘၣ်ဝဲဒၣ်အီၤလၢအဝဲန့ၣ် အယီၢ်ဒ့ဒီးနီၤ အသွံၣ်လီၤတလၢဒီးအသံ ဒီးအဝဲအ bodyguard လၢအမ့ၢ်ဒၣ် ထွ့အီၤစ့ၢ်ကီးနီၤ လီၤသံဝဲဒၣ်နီၤ. အဃိသတးန့ၣ် အဝဲသ့ၣ်ထီၣ်ဝဲဒၣ် KNU တၢ်လီၢ်တန့ၢ်ဘၣ်န့ၣ်နီၤ အဝဲသ့ၣ်တီထီၣ်ဝဲဒၣ်လၢတၢ်ဖီခိၣ်မ့ၢ်နီၤ တၢ်ကစီၣ်နီၤ ဖဲန့ၣ်န့ၣ်နီၤ ခိၣ်နၢ်လၢတၢ်ဖီခိၣ်န့ၣ် ဟ့ၣ်လီၤတၢ်ကလုၢ်လၢနီၤ လၢ 15 မံးနံးအတီၢ်ပူၤန့ၣ်နီၤ ကဘၣ်ရှင်းဝဲဒၣ်တၢ်ဂ့ၢ်ဝဲအံၤနီၤ. ဒီးလၢ 15 မံးနံးအတီၢ်ပူၤန့ၣ်နီၤ ဗိုလ်ချုပ်တင်ဦး ဃုာ်ဒီးအဝဲန့ၣ် ပှၤလၢအကၤဝဲဒၣ်ဆ့ကၤဝါသၢဂၤနီၤ ဆ့ကၤဝါညီနုၢ်န့ၣ် ပှၤမ့ၢ်ဖီၣ်ဝဲဒၣ် chemical န့ၣ် ပှၤဖျီၣ်ဒီး mask မတၤသ့ၣ်ဒီးကၤဆ့ကၤဝါကန့ၣ်မ့ၢ်နီၤ ဒ်သိးက protect အကစၢ်သးမ့ၢ်နီၤ ဟဲလီၤဝဲဒၣ်နီၤ လၢကဘီယူၤနီၤ ဟဲတုၤဝဲဒၣ်နီၤ ဒီးအဝဲန့ၣ်လၢ 15 မံးနံးအတီၢ်ပူၤန့ၣ်နီၤ အဝဲသ့ၣ်နုာ်လီၤနီၤ နုာ်လီၤခးဝဲဒၣ် ဝါခးသ့ၣ်စခန်းနီၤ ဒီးတဲဝဲဒၣ် KNU သုးသ့ၣ်တဖၣ်နီၤ သံစ့ၢ်ကီးဝဲဒၣ်ဒ်န့ၣ်အါမးမ့ၢ်နီၤ တဲဒၣ်အသံန့ၣ်မ့ၢ်နီၤ ပကတဲတၢ်လဲၣ် အလုၢ်ထီၣ်လါထီၣ်ဝဲဒၣ်နီၤ ဒီးနမ့ၢ်ကွၢ်ဝဲဒၣ်လၢ ဒီပဲယင်း နီၤ သးစၢ်သ့ၣ်တဖၣ်န့ၣ်နီၤ အကၠိၣ်န့ၣ်နီၤ တၢ်တခူၣ်လီၤဘၣ်နီၤ တၢ်တခူၣ်လီၤဘၣ်နီၤ ဒီးတၢ်ကျဲးစၢးဒ်သိးကဆှၢဝဲဒၣ်လၢထံဆၢကီၢ်ဆၢနီၤ ဒ်သိးကပာ်ဝဲဒၣ်မုၢ်နီၤ ဒ်သိးအသုတအုးတပိာ်ဒီး ကဆှၢဝဲဒၣ်လၢထံဆၢကီၢ်ဆၢန့ၣ် မ့ၢ်ဝဲဒၣ်နီၤ NUG ဒၣ်ဝဲနီၤ ကမၤသကိးတၢ်ဒီးထံဂုၤကီၢ်ဂၤကသံၣ်သရၣ်သ့ၣ်တဖၣ်နီၤ ဒီးကမၤဝဲဒၣ် autopsy နီၤ စံးတၢ်န့ၣ် ကဖှဲးဝဲ ဒီးကမၤကွၢ်ဝဲဒၣ်နီၤ ဒီးနမိၢ်ပှၢ်ပူၤန့ၣ်နီၤ တၢ်စုၣ်တၢ်ပျၢ်နီၤ မ့ၢ်နုာ်လီၤမနုၤမနုၤဒ်လဲၣ်တကလုာ်န့ၣ်နီၤ အဝဲန့ၣ်ကသံၣ်သရၣ်လီၤဆီတကလုာ်လၢအဘၣ်ဃးဝဲဒၣ်လၢတၢ်စုၣ်တၢ်ပျၢ်န့ၣ် အဝဲသ့ၣ်မ့ၢ်မၤ autopsy မ့ၢ်ခွဲးဒီးမ့ၢ် ပကတဲတၢ်လဲၣ် ဃုသ့ၣ်ညါန့ၣ် သ့ၣ်ညါဒၣ်ခဲလၢာ်လီၤနီၤ သ့ၣ်ညါတုၤဒၣ်လဲာ်လၢနီၤ မုၢ်နံၤလၢနဒိးန့ၢ်ဘၣ်အဒိမ့ၢ်နီၤ ညီနုၢ်န့ၣ်နီၤ ယကနၣ်ဝဲဒၣ် YouTube နီၤ ပှၤကူၣ်မၤသံလိာ်သးလၢတၢ်စုၣ်တၢ်ပျၢ်န့ၣ်ယါနီၤ ဒီး ဆိကမိၣ်ဝဲဒၣ်လၢအဘုၣ်သံပှၤန့ၣ်နီၤ အဘုၣ်သံပှၤန့ၣ်နီၤ ဒုးအီဝဲဒၣ်လၢတၢ်စုၣ်တၢ်ပျၢ် အသံကန့ၢ်အီၤဒ်န့ၣ်နီၤ ဝံၤလံနီၤ ဆိကမိၣ်ဝဲဒၣ်ဒ်န့ၣ်လီၤ. ဘၣ်ဆၣ်ဒီးပလံးဒၣ်ဝဲနီၤ မ့ၢ်သ့ၣ်ညါဝဲဒၣ်လၢပှၤတဂၤအံၤသံဝဲအံၤန့ၣ်နီၤ အလီၤဆိကမိၣ်န့ၣ်နီၤ ပှၤမၤဝဲဒၣ် autopsy န့ၣ် ပှၤစံးကွၢ်နီၤ ပှၤစံးကွၢ်အကလံၤကမီၤခဲလၢာ်ခဲဆ့လၢအခိၣ်ဆူၣ်ကျါဒၣ်လဲာ်နီၤ တၢ်စုၣ်တၢ်ပျၢ်နုာ်လီၤန့ၣ် ပှၤစံးကွၢ်ဝဲဒၣ်န့ၣ်နီၤ ဒီးပှၤစံးကွၢ်ဒီးပှၤကထံၣ်ဝဲဒၣ်နီၤ တၢ်စုၣ်တၢ်ပျၢ်အိၣ်ဝဲဒၣ်ဆံးအါလဲၣ် မ့ၢ်တၢ်စုၣ်တၢ်ပျၢ်ဒ်လဲၣ်တကလုာ်လဲၣ်ဒီး စးထီၣ်နုာ်လီၤလၢအမိၢ်ပှၢ်ပူၤလၢအနံၣ်သီဖဲလဲၣ်န့ၣ်နီၤ ပှၤသ့ၣ်ညါဒၣ်ခဲလၢာ်နီၤ. အဃိသတးန့ၣ်နီၤ NUG ဒၣ်ဝဲကျဲးစၢးမၤသကိးတၢ်ဒီးထံဂုၤကီၢ်ဂၤ ကသံၣ်သရၣ်သ့ၣ်တဖၣ်နီၤ လၢကမၤန့ၢ်ဝဲဒၣ်တၢ်ကစီၣ်လီၤတံၢ်လီၤဆဲးနီၤ ဘၣ်ဃးလၢပှၤသံလီၤဆီဒ်သ့ၣ်တဖၣ်နီၤ အဝဲန့ၣ် ကျိချံပှၤသးဘၣ်အလီၢ်တအိၣ်ဘၣ် သံအနါဒ့သွံၣ်လီၤနီၤ အမဲာ်ချံသွံၣ်လီၤ အနၢ်သွံၣ်လီၤ အကိာ်ပူၤသွံၣ်လီၤ ဒ်သ့ၣ်တဖၣ်န့ၣ်နီၤ မ့ၢ်သပှၢ်တၢၢ်လၢပယီၤသုးမီၤစိရိၤအၢသီဝဲအံၤန့ၣ် အသူဝဲဒၣ်နီၤ ဓာတုနီၤ အဝဲန့ၣ် chemical weapon ဧါနီၤ အအံၤန့ၣ်နီၤ အဝဲသ့ၣ်တဖၣ်ကဃုသ့ၣ်ညါဝဲဒၣ်နီၤ ဒီးခဲခဲအံၤန့ၣ်နီၤ လၢအဝဲန့ၣ်ပယီၤသုးအဃိန့ၣ်နီၤ အဝဲန့ၣ် သူၣ်ဘီၣ်သးစၢ်လၢအကဲဒၣ် PDF သ့ၣ်တဖၣ်န့ၣ် သံဝဲဒၣ်ဒီဒူၣ်ဒီထၢနီၤ ဘၣ်ဆၣ်ဒီးနီၤ တဲဒၣ်လၢအဝဲသ့ၣ်တဖၣ်န့ၣ်နီၤ တဟ့ၣ်ဃာ်ဘၣ်နီၤ အဝဲသ့ၣ်တဖၣ်န့ၣ် တဟ့ၣ်ဃာ်ဘၣ်နီၤ ဒ်န့ၣ်အသိးနီၤ လၢပထံလီၢ်ကီၢ်ပူၤစ့ၢ်ကီးနီၤ ပခိၣ်နၢ်ဒၣ်ဝဲဟ့ၣ်လီၤဝဲဒၣ်သးတပှၢ်ပှၢ်နီၤ လၢခိခိၣ်ပှၢ်လၢ်ကျါနီၤ အဝဲန့ၣ် မူခိၣ်တၢ်စူၤကျါနီၤ လၢပှၤကလုာ်အဂီၢ်နီၤ ဟ့ၣ်လီၤသးတပှၢ်တၢၢ်လီၤနီၤ အဝဲအံၤန့ၣ်မ့ၢ်ဝဲဒၣ်အဝဲန့ၣ်ဖုဘီနီၤ ဒ်ပှၤကိးဂၤသ့ၣ်ညါဝဲဒၣ်အသိးနီၤ ဒီးပကွၢ်နီၤ အဝဲန့ၣ် ပသုးမုၢ်သံၣ်ဘိသ့ၣ်တဖၣ်နီၤ တဒိးန့ၢ်ဘၣ်လါဘူးလါလဲဘၣ်နီၤ တဒိးန့ၢ်ဘၣ်အဝဲန့ၣ် equipment နီၤ ဒ်သိးတၢ်ကူတၢ်ကၤသ့ၣ် ခီၣ်ဖံးနီၤ တၢ်စုကဝဲၤသ့ၣ်မတၤသ့ၣ်လၢအကြၢးလၢအဂ့ၤကတၢၢ်ဘၣ်. ဘၣ်ဆၣ်ဒီးနီၤ လၢမူခိၣ်တၢ်စူၤကျါနီၤ အဝဲသ့ၣ်လဲၤဝဲနီၤ အဝဲသ့ၣ် တြီဆၢဝဲဒၣ်ဒုၣ်ဒါနီၤ တသ့ဖဲအသ့နီၤ ဒ်သိးပှၤကညီကလုာ်ဝဲအံၤနီၤ အဘူၣ်အတီၤဒၣ်ဝဲနီၤ သုတလီၤမၢ်ကွံာ်ဝဲဒၣ်တဂ့ၤ ဒီးပှၤကညီကလုာ်ဝဲအံၤန့ၣ်နီၤ သုတလီၤမုၢ်လီၤမၢ်ကွံာ်ဝဲဒၣ်တဂ့ၤနီၤ. အဝဲအံၤန့ၣ်မ့ၢ်ဝဲဒၣ် ပသိၣ်ဒူသ့ၣ်တဖၣ်တၢ်ဟ့ၣ်လီၤသးနီၤ. အဃိန့ၣ် ပကသ့ၣ်နီၣ်စ့ၢ်ကီးဝဲဒၣ်နီၤ ပသုးမုၢ်သံၣ်ဘိသိၣ်ဒူသ့ၣ်တဖၣ်လၢတၢ်ထုကဖၣ်နီၤ လၢအဝဲသ့ၣ်တၢ်ဟ့ၣ်လီၤသးလၢတၢ်မဲာ်ညါန့ၣ်လီၤ. ခဲတနံၤညါအံၤန့ၣ် တၢ်ကစီၣ်ကမ့ၢ်ဝဲဒၣ်ပှဲၤအံၤလီၤနီၤ. အဝဲန့ၣ်သးခုဒိၣ်မးလၢသုဟ့ၣ်ဂံၢ်ဘါဒိကနၣ်ဒၣ်တၢ်ကစီၣ်နီၤ. ကိးမုၢ်ဟါဒဲးနီၤ သးပ့ၤနီၣ်ဟ့ၣ်ယၤ thumbs up တဂ့ၤနီၤ ကွဲးလီၤ comment ဒီး subscribe စ့ၢ်ကီးလၢ channel ဖီလာ်န့ၣ်တက့ၢ်. ထံၣ်လိာ်သးလၢခဲမုၢ်ဆ့ၣ် bye bye.